ထီၣ်လံ, ထီၣ်လံ, ထီၣ်လၢထံခံ, တဟးလၢဖုစံအိၣ်, လၢမုၢ်တံမီၢ်ပၠးသု. တူၢ်ဘၣ်ယဲလီၤအံၤ, တူၢ်ဘၣ်ယဲလီၤ, တူၢ်ဘၣ်ယဲလဲၣ်, လီၤဘှံးတစဲးဘၣ်စၢ်မုာ်လီၤမ့ၢ်ဧါ, ဟဲက့ၤန့ၣ်, ဟဲထီၣ်တစဲးတၢ်ချံလီၤစဲးနီၤ, မုာ်လီၤ, သ့ၣ်ဘၣ်ဒိၣ်ကၢ်လီၤတပူၤလၢဆၢအံၤဒီး, ယူၤခါဒီး, ဟးသ့ဝဲလဲၣ်. လၢထံခံ ယဟးအိၣ်ကိး, တကိးတဂၤ, လၢအီၣ်ဝံၣ်မဲာ်ဝံၤလီၤဖီအီၣ်လၢမး. ဝူဝူ, ကူကူ, ဝူ. ပထိ, ဝူ, ကူကူ. ဟဲတုၤလံနီၤ, ဟဲတုၤလံ, ပသမူသကိးလံ, တုၤလံ, စးလံ. တုၤလၢဒဲလံ, တုၤလၢဒဲလံ. အိ, ခီဘၣ်တိၢ်. ဝူဝူ. အကဲမနုၤ, အဆဲဒ့န့ၣ်, တဘၣ်ဘၣ်. ဝူဝူ. အိၣ်ကၠီပံ, လီၤ, ဟဲအိၣ်ကိးနၤဒီး, ဟဲကိးနၤဝဲတမှံၤတဂၤ, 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 ဘၣ်, ကဲ, ပှၤတၢ်ခံဂၤအံၤဖီဒၣ်, ယိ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 , ကွၢ်သ့နီၣ်ဘၣ်နၤရၤ, ကွၢ်တမ့ၢ်ကွၢ်နီၣ်ဘၣ်ယၤ, ပစိၤအိၣ်ဘၣ်, ဒိၣ်ခုၣ်လၢတၢ်တစဲး, ပညီ, အိၣ်ဟံၣ်ဖဲနတံၤဟံၣ်ဒီး, အိ, ထံခွဲး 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 special, အိ, အိ, လၢပှဲၤထံ ဟဲဝံၤလၢ, ဟဲတုၤလၢကၠီပံအိၣ်လံ, ဟဲအိၣ်ကွၢ်ကၠီပံ, ဟဲအိၣ်ကွၢ်သမူသကိးလံ. အကဲမနုၤလဲၣ်, တမ့ၢ်လဲၤမၤပကလဲၤဒိတၢ်မူကဲး, ကနဲ, ဝဲဒၣ်ပစိၤကံဝဲ, ပျး ပျး ဝဲပျး, ကဖီဒၣ် ပကဖီညၣ်, တဲမ့ၢ်နတအီၣ်သ့လၢၤ, နတဲမ့ၢ်နတအီၣ်သ့လၢၤ ဒုးသ့လီၤ. ဖီမ့ၤဖီကသူလံ, ဝံသးစူၤနီၤ တၢ်မၤ တၢ်နီၣ်ဒုးန့ၣ်ပၠးသ့, မ့ၢ်မံလံ ကသူမံလံ. ပတဲလၢဘၣ်အီၣ်ဘၢဒံၣ် မတၤတဂၤကအီၣ်ဘၢဒံၣ်လဲၣ် ထံလီၢ်ကဒီးဒံၣ် လၢၤဘၣ်, ဒူၣ်လီၤဖိလံဘၣ်, ပှၤကျါတမ့ၢ်လၢတၢ်အိၣ်နီတမံၤဘၣ်, ဒီးမၤတၢ်ဝဲယဲမ့ၢ်ဟီ, တၢ်ဘၣ်လၢပှၤ တၢ်ဝဲ မနကန့ၣ် ထီၣ်ဘၣ်အ့က့နဝဲပှဲၤနံၣ်လဲၣ်, အ့က့နဝဲလီၤ. မ့ၢ်တပှၢ်န့ၣ် တဲနါမးချံးဘၣ်လဲၣ်, အမ့ၢ်ဧါအဝါ, မ့ၢ်ဝဲ မ့ၢ်ထီၣ်ဘၣ်တၢ်မၤလၢအ့က့နဝဲဧါ, ပှၤညီပ့ၢ်ကါပ့ၢ်စကဲးပ့ၢ်ဝဲစီန့ၣ်, ဘၣ်မၤလၢကီၢ်စၢ်ဘီရံစၢ် ဒီးပှၤတ့ ဟံၣ်တၢ်ဒီး, နအိၣ်လၢနအီၣ်တၢ်န့ၣ် လၢစၢ်, ပတဲလီၤနံၤတၢ်, လၢစၢ်, သူကတၢၢ်ခုဒဲး, ပတဲလီၤနံၤတၢ်, မ့ၢ်ဝဲ မ့ၢ်ဝဲ မ့ၢ်ဝဲ, အဝဲနီၢ်ရၣ်, အသရၣ်ယတိၢ်မး